ကဲ, ဂီၤနံၤဟါနၤလၢအဂ့ၤ, သမူသကိးခဲလၢာ်. တနံၤညါအံၤ မ့ၢ်ဝဲဒၣ်ကညီတၢ်ပၢၢ်ဆၢမုၢ်နံၤပှဲၤထီၣ်ဝဲဒၣ် 31 နံၣ်လံန့ၣ်လီၤ. Sorry, sorry, 73 နံၣ်လံန့ၣ်လီၤ. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲထွဲက့ၤဝဲဒၣ်တၢ်ဂ့ၢ်တၢ်ကျိၤတစဲးဖိ တၢ်ဂ့ၢ်တၢ်ကျိၤလၢကဒုးနၢ်ဟူသု, ဒီးမ့ၢ်စ့ၢ်ကီးတၢ်တခါလၢပကပာ်ဖျါထီၣ်က့ၤဝဲဒၣ် တၢ်သူၣ်ဒူသးဒူ လၢပမိၢ်ပၢ်ဖုဖုပာ်တ့ၢ်န့ၢ်ပှၤ, တၢ်သူၣ်ဒူသးဒူလၢမိၢ်ပၢ်ဖုဖုပာ်တ့ၢ်န့ၢ်ပှၤန့ၣ်လီၤ. တနၤညါအံၤ ဖဲအသီ 30, ဖဲ 31 သီ, ဂီၤခီ 12 နၣ်ရံၣ် အဆၢကတီၢ်န့ၣ် ဒုၣ်ဒါအသုးမီၤစိရိၤ သူဝဲဒၣ်ကလံၤသုး ဒီးမၤပျံၤမၤဖုးဝဲဒၣ် ပဝဲကညီသုးက့ယဲၢ် အဖိအလံၤန့ၣ်လီၤ. တၢ်လီၢ်လၢအမၤလီၤအဲၣ်တခီန့ၣ် မ့ၢ်ဝဲဒၣ်ဖဲ သ့ကီၢ်ထး ကမျၢၢ်သဝီဖိအိၣ်တၢ်လီၢ်လၢမၤအီၣ်ဝဲဒၣ်ကျိပဲကၢဖဲန့ၣ်သ့ၣ်တဖၣ် ခးလီၤဝဲဒၣ်ဖဲမနၤန့ၣ် 12 နၣ်ရံၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢအတၢ်ခးလီၤဒၣ်ဝဲန့ၣ်န့ၣ် တဘၣ်ပှၤကူပှၤကညီနီတဂၤဘၣ်. ဘၣ်မနုၤလဲၣ်စိန့ၣ် ပှၤကညီဒီးအိၣ်ဒၣ်လၢပှၤမၤအီၣ်ကျိဒဲတၢ်မနုၤဒီး ယုၢ်ဝဲဒၣ်ဆိကမိၣ်လၢတၢ်မနုၤမနုၤ, ဒီးဘၣ်ဒိဘၣ်ထံးဝဲဒၣ် ပကတဲဒဲတၢ်မနုၤဒီး ဟးဂူာ်ဟးဂီၤလၢာ်လီၤမး အဲၣ်ဒိးတဲန့ၣ်တခါ ပဘၣ်ဒိဘၣ်ထံးဒီး ပတနၢ်ဟူလၢအအိၣ်ဘၣ်. ဘၣ်ဆၣ်နာ်ဒီး ပှၤကဃုသ့ၣ်ညါလၢတၢ်ကစီၣ်လၢတၢ်ကစီၣ်ဖးဒိၣ်သ့ၣ်တဖၣ် ကဒုးသ့ၣ်ညါက့ၤသုလၢခံတဆီတဆီ ဆိကမိၣ်သး တၢ်အိၣ်သးဒ်န့ၣ်ဒ်န့ၣ် ဘၣ်ဆၣ်ဒီး တၢ်လၢပအဲၣ်ဒိးတဲန့ၣ် အဝဲန့ၣ်န့ၣ် မုၢ်နံၤမုၢ်သီလၢ ပလဲၤခီဖျိတ့ၢ်အီၤဒီး မိၢ်ပၢ်ဖံဖုလဲၤခီဖျိတ့ၢ်ဒီး မၤတ့ၢ်ဝဲဒၣ်လၢစးထီၣ်ဒၣ်ဖဲ 1949 လါယနူၤအါရံၤ 1 သီ, လါယနူၤအါရံၤ 31 သီအဃိသတးဒီးမၤဝဲဒၣ် ဒ်န့ၣ်အသိးန့ၣ် လၢတနၤညါအံၤန့ၣ် လီၤတူာ်လီၤဆီလၢအဝဲသ့ၣ်တဖၣ်န့ၣ် ဟဲခးတၢ်လၢကဘီယူၤ မ့ၢ်ဆိကမိၣ်တၢ်ဒ်လဲၣ်ဒ်လဲၣ်တသ့ၣ်ညါဘၣ်. မ့ၢ်အဆိကမိၣ်သးလၢ တၢ်ပၢၢ်ဆၢမုၢ်နံၤဝဲအံၤန့ၣ် ကမၤပျံၤမၤဖုးဝဲဒၣ်ကညီဖိလၢ ထံကီၢ်သူလ့ၤဟီၣ်ကဝီၤမ့ၢ်ဂ့ၤ, လၢဟီၣ်ခိၣ်ဒီတဖျၢၣ်ညါန့ၣ် ကမၤပျံၤမၤဖုးဝဲဒ်န့ၣ်ဧါဒီး ပတသ့ၣ်ညါဘၣ်. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယတၢ်ထံၣ်ယတၢ်ဆိကမိၣ် မ့ၢ်အီၤလဲၣ်အတၢ်မၤဝဲန့ၣ်န့ၣ် မ့ၢ်ဝဲဒၣ်တၢ်ဒုးဖုသံနီၣ်ဂံၢ်ကညီဖိလၢ ကဘၣ်သ့ၣ်ညါက့ၤအတၢ်စံၣ်စိၤတဲစိၤ ဒီးကဘၣ်သ့ၣ်ညါက့ၤအတၢ်မ့ၢ်တၢ်, ဒီးကဘၣ်သ့ၣ်ညါလီၤအသးလၢ အမ့ၢ်ပှၤကညီဖိ, မၤထိ ပှၤပၢၢ်ဆၢတၢ်န့ၣ် တမ့ၢ်လၢပပၢၢ်ဆၢခဲဘၣ်, မိၢ်ပၢ်ဖံဖုလၢပျၢၤပၢၢ်ဆၢတ့ၢ်လံ, ဒီးပှၤဘၣ်သံဘၣ်ပှၢ် ပှၤဘၣ်ဟီၣ်ဘၣ်ယၢၤသ့ၣ်တဖၣ်န့ၣ် အိၣ်တ့ၢ်လံ အနံၣ်လါဆံလါလါကယၤလံ. အဃိသတးန့ၣ်န့ၣ် ပဝဲပှၤသူၣ်ဘီၣ်သးစၢ်မ့ၢ်ဂ့ၤ, ပအိၣ်မူလၢခ့ခါဆၢကတီၢ်မ့ၢ်ဂ့ၤ, ပကြၢးဟံးဃာ်က့ၤဝဲဒၣ် ပှၤလၢအအိၣ်ဒီးတၢ်သူၣ်ဒူသးဒူ လၢအကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်န့ၣ်လီၤ. ပကွၢ်က့ၤအဘူးကတၢၢ်လၢတၢ်ပၢၢ်ဆၢစးထီၣ် အခီၣ်ထံးခီၣ်ဘိန့ၣ် မိၢ်ပၢ်သ့ၣ်တဖၣ်အိၣ်လၢခုပူၤဝ့ၢ်ဒ်သိးဝ့ၢ်တကိး အ့စ့ၣ် သးကၠီထံ ထးစွ့ ဟဲက့ၤထီၣ်မီၣ်လၢမၠဲၣ် တီအူသ့ၣ်တဖၣ်န့ၣ် အိၣ်လၢခုပူၤဝ့ၢ်ပူၤ, ဒီးကွၢ်ဆၢၣ်မဲာ်ဝဲဒၣ်လၢတၢ်သူၣ်ဒူသးဒူ, ဒီးလီၢ်ခံဒီးခီဖျိလၢဒုၣ်ဒါတၢ်လံၤန့ၣ် လီန့ၢ်အီၤ တဆီတဆီတဆီအဃိသတးဒီး လီၤကွံာ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် ပမ့ၢ်ကွၢ်က့ၤန့ၣ် မ့ၢ်အီၤလဲၣ် အတၢ်ဖံးတၢ်မၤန့ၣ် မၤဒၣ်ဒီးကဘီယူၤ ဒုးသုးအမ့ၢ်မၤဒီးတဲကါ မ့ၢ်မၤဒီးန့ၢ်ဝ့ၢ်ခဲလၢာ်ခဲဆ့လံ, အတၢ်လၢာ်လံ နအကျဲအိၣ်တ့ၢ်လီၤထဲတဘိလၢ ပ ခီပညီန့ၣ် ပဘၣ်ပာ်ဖှိၣ်လိာ်ပသးဒီး ပတဘၣ်နုာ်လီၤလၢ ပတဘၣ်ဃူဝဲဒၣ်, ပတဘၣ်နုာ်လီၤဃူဝဲဒၣ်ပယီၤတဂ့ၤန့ၣ် အဝဲန့ၣ်တၢ်လၢပဘၣ်သ့ၣ်ညါလီၤတခါ. ဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် ပှၤကညီတနီၤနီၤတဲဒၣ် စုကဝဲၤလၢလီၣ်ဖးသ့ၣ်တဖၣ်န့ၣ် ကဘၣ်ဟဲက့ၤအိၣ်ဃူအိၣ်ဖိး ဒီးကဘၣ်မၤသကိးတၢ်လီၤ. ယဲယဟီန့ၣ် ယတၢ်ဆိကမိၣ်တၢ်ပာ်သးတဂၤဟီန့ၣ် အတလိၣ်လၢစုကဝဲၤလၢလီၣ်ဖးထဲနံၣ်ညါဘၣ်. ပတကျီသံလၢပမ့ၢ်ဝဲဒၣ် ကရၢမိၢ်ပှၢ် ဒီးပဖီတၢၣ်တရှဲဘၣ်, ပတၢ်ခိၣ်တိၢ်တလိဘၣ်, ပတဲဒၣ်ဒီးပသိတယီၤသ့ၣ်တဖျၢၣ်ဘၣ်, ပအိၣ်မူတလီၤတံၢ်ဘၣ်. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် အိၣ်မူအမလီၤတံၢ်, ဒ်သိး BGF မ့ၢ်ဂ့ၤ, PC မ့ၢ်ဂ့ၤ, DKBA မ့ၢ်ဂ့ၤ, ဟဲက့ၤပာ်ဖှိၣ်မၤသကိးတၢ်ဒီးပှၤကသ့အဂီၢ်န့ၣ် ပကဘၣ်အိၣ်မူအမလီၤတံၢ်. အိၣ်မူတလီၤတံၢ် တလီၤဆဲး ပၢ်ဒီးတလီၤဂာ်လၢပၢ်, မိၢ်ဒီးတလီၤဂာ်လၢမိၢ်, ဖံဒီးတလီၤဂာ်လၢဖံ, ကညီဖိဒီးတအိၣ်မူ ကညီဖိအတၢ်အိၣ်မူ, တ တဘၣ်တဲလၢ PC DKBA BGF ခဲအံၤဃိဖိတဂ့ၤ, ထံၣ်လီၤနလီၢ်ခၢၣ်သး နထီဘိကမံးတံာ်, ထံၣ်လီၤန KNLA န KNDO ထံဖိကီၢ်ဖိလၢအဖီလာ်ယတတဲမး လီၤဆီဒၣ်လၢသးပှၢ် အခိၣ်အနၢ်ပျၢ်သ့ၣ်တဖၣ်န့ၣ် အိၣ်အ့ၣ်လိာ်တူနၤသးတကန့ၣ် ပှၤလၢအလီၤဖးသ့ၣ်တဖၣ်ဟဲက့ၤမၤသကိးနၤတသ့ဘၣ်, ပှၤတပျုာ်ပှၤတမၤသကိးဒီးနၤဘၣ်. အဃိသတးန့ၣ် တၢ်ဒိးန့ၢ်အီၤန့ၣ် ပကဘၣ်သ့ၣ်ညါဆိ တၢ်လၢယအဲၣ်ဒိးတဲအီၤန့ၣ် ခံထံၣ်တထံၣ်န့ၣ် မ့ၢ်အဝဲန့ၣ် တၢ်ပၢၢ်ဆၢသးသဟီၣ်လၢ ပှၤသူၣ်ထီၣ်တ့ၢ်လၢ 1949 န့ၣ် သးသဟီၣ်လၢလၢပှဲၤပှဲၤလၢစုလီၢ်ဃုာ် ကျိဆးယဲၢ်ဖျၢၣ်သၢဖျၢၣ် မၤသကိးလၢကန့ၢ်ထံန့ၢ်ကီၢ်အဂီၢ်, ခဲအံၤန့ၣ် ကျိဆးယဲၢ်ဖျၢၣ်နွံဖျၢၣ်တကးဘၣ် ဒီဒူၣ်ဒီထၢ, အဃိသတးန့ၣ် ပကအိၣ်မူ ဒီးပကသူၣ်ထီၣ်သကိးအီၤဒီး တၢ်သူၣ်ဒူသးဒူ န့ၣ်မ့ၢ်ဒၣ်ယတၢ်မုၢ်လၢ်, ဒီးလၢ တဘၣ်တဲလၢခါဂီၤန့ၣ်ကအိၣ်ဃိအိၣ်ဖိတဂ့ၤ, ထဲလီၤနတၢ်သးပှၢ်တဒိၣ်န့ၣ် အ့ၣ်လိာ်တူနၤသးဒီနီၤန့ၣ် BGF တပျုာ်ဘၣ်, PC တပျုာ်ဘၣ်, DKBA တပျုာ်ဘၣ်, ပှၤတကွၢ်နမ့ၢ်နီတဂၤဘၣ်. နပျုာ်န့ၣ်အ့ၣ်လိာ်နသးမတၤတဂၤမးလဲၤအိၣ်ကိးနၤတမုာ်ဘၣ်. တၢ်ဝဲန့ၣ်ပကဘၣ်သ့ၣ်ညါဆိ တခါ ဆူမဲာ်ညါတထံၣ်န့ၣ် ဖဲမဟါကီၢ်န့ၣ် ယထံၣ်ဝဲဒၣ်လၢဖုရွှေမော်န့ၣ် ဟးထီၣ် research ဝဲလၢအလီၢ်လံ. အဃိသတးန့ၣ် ပှၤတနီၤနီၤဟဲကွဲဒၣ် comment ယၤလဲၣ်, တနီၤနီၤသးခုယ့ၤ, တနီၤနီၤသးအုးယ့ၤ, တနီၤနီၤနံၤယ့ၤ, တနီၤနီၤဒီး နံၤကဝဲၤပျီၢ်ကဒီယ့ၤ. တၢ်ဝဲန့ၣ်န့ၣ် ပဘၣ်ဆိကမိၣ်အီၤတခါ အဝဲန့ၣ်လၢညါပူၤကွံာ်မး ရှံလ့လိယ့ခဲခါန့ၣ် ပှၤကၠိ ပယီၤကၠိဖိဟဲထီၣ်န့ၣ် နေဝင်းမသေ အိမ်မပြန် တဲဝဲ, နေဝင်းမသေ နေဝင်းမ့ၢ်တသံန့ၣ် တက့ၤလၢကီၢ်ဘၣ်, တက့ၤလၢဟံၣ်ဘၣ်. ခဲ နေဝင်းသံလံ ဒုးဒ်လီၤ စီၤမီၤသံလံ ဒုး ခ့ၣ်ညိသံ သးရွှေဘိသံလံ ခဲတိမ့ၢ်အီၤလဲၣ်. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ယသးဝဲ သုက့ၤဃုမး ကဲကီၢ်ရ့ၣ်ခိၣ် တအိၣ်လၢၤဘၣ် ပှၤတဲလီၤဖုရွှေမော်, နာ်က့န့ၣ် အတအိၣ်လၢၤဘၣ်ဆၣ်ဒီး တၢ်လၢ အဝဲအသနူသ့ၣ်တဖၣ် မ့ၢ်အိၣ်မူဒံးဘၣ်န့ၣ် အသနူသ့ၣ်တဖၣ် မ့ၢ်အိၣ်ဒ်လီၤဘၣ်ဒ်သိး ဖုရွှေမော်မၤဝဲန့ၣ် တၢ်မနုၤမးတလီၤဆီဘၣ်. အဃိသတးန့ၣ်န့ၣ် တလိၣ်လၢ ပှၤကညီန့ၣ် တလိၣ်လၢ ပဘၣ်ကွၢ်လၢ ပုဂ္ဂိုလ်ရေးအရ ဘၣ် ဘၣ်ကွၢ်လၢအလါစ့ၢ် ဒီးတၢ်မၤကျဲ, နပှၤဝဲန့ၣ် အမ့ၢ်အသနူတခါန့ၣ် မ့ၢ်လဲၤဒ်န့ၣ် ဒီးမ့ၢ်ထီၣ်နၤလၢအသီန့ၣ် မ့ၢ်ဒၣ်တၢ်ဒ်သိးသိးလီၤ. ထွံၣ်တဒုဖှံလီၤဃဲ ထွံၣ်မိၢ်ပှၢ်သံန့ၣ် အဖိန့ၣ် လီၤဂာ်လၢထွံၣ်လီၤ. တၢ်လၢပအဲၣ်ဒိးတဲန့ၣ် ကန့ၣ်မ့ၢ်နီၤ ကန့ၣ် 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 တၢ်ဘျုးတၢ်ဖှိၣ်လီၤ. မ်မၤထူရၤမုၢ်နံၤ ကဟ့ၣ်ဂံၢ်ဘါသု, မၤထူရၤမုၢ်နံၤ တၢ်ပၢၢ်ဆၢမုၢ်နံၤ သုကအိၣ်ဒီးတၢ်သူၣ်ဒူသးဒူ, သုကအိၣ်ဒီး တၢ်မၤနၢၤ ပာ်ဖျါပတၢ်သူၣ်ဒူသးဒူဒီး ပကမၤန့ၢ်က့ၤ ပတၢ်သဘျ့ပထံပကီၢ် မ့ၢ်ဒၣ်ယတၢ်မုၢ်လၢ်လီၤ. ယတဲဒၣ်လဲာ်ခိၣ်ခံခိၣ်လၢအမံၤလၢ မူသကိးဟဲတဲယၤတယၤအဃိသတး တၢ်ဘျုးလီၤ. အဃိသတးန့ၣ် နေဝင်းမသေ အိမ်မပြန် အရ့တဒိၣ်ဘၣ်, အရ့ဒိၣ်လၢ ပှၤကညီန့ၣ်မ့ၢ်အိၣ်မူဒၣ်န့ၣ် တၢ်ပၢတၢ်ပြးန့ၣ် ကဘၣ်မၤက့ၤလၢအဂၤမ့ၢ်နီၤ. ကဘၣ်ဆီတလဲတၢ်ပၢတၢ်ပြးအသနူ အထူအသနူသ့ၣ်တဖၣ်, မ့ၢ်တဆီတလဲတၢ်ပၢတၢ်ပြးအထူသနူသ့ၣ်တဖၣ်န့ၣ် ပဒ်သိးသိးဒီး ပှၤလၢအလဲၤပူၤသ့ၣ်တဖၣ်လီၤ. တၢ်ဘျုး.